ကဲ နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲဒၣ်တနံၤညါအံၤဒုး လၢပအိၣ်အံၤဒုး မ့ၢ်ဝဲဒၣ်မုၢ်ဘူၣ်အနံၤ, မ့ၢ်ဒၣ်အိၣ်ဘှံးနံၤမ့ၢ်နီၤ, တနံၤညါဒုးမုၢ်ထူၣ်အဆၢကတီၢ် အဃိသတးဒီး ယအဲၣ်ဒိးဟ့ၣ်ပာ်န့ၢ်ဒီပုၢ်ဒီဝဲၢ်တၢ်ကစီၣ်, ဒီးဒီပုၢ်ဒီဝဲၢ်တနီၤနီၤဒုး ယဆိကမိၣ်ဒုး ကလဲၤဘူၣ်လဲၤဘါတကအိၣ်, တနီၤနီၤဒုး မ့မ့ၢ်လၢကီၢ်မုၢ်ထီၣ်တဖၣ်ဒုး ကမံမုာ်ဝဲအဆၢကတီၢ် ကဘၣ်ခဲအံၤဆၢကတီၢ် မ့ၢ်ဒၣ်ဖးဖီမုၢ်အဆၢကတီၢ် အဃိန့ၣ်လီၤ. တၢ်ဂ့ၢ်တၢ်ကျိၤလၢဟဲလီၤပာ်လီၤန့ၢ်ဒီပုၢ်ဒီဝဲၢ်အစိၤခဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ဃးလၢ ကရံၣ်နံၤသုးတၢ်ခးလီၤတဲာ်ဝဲဒၣ်ကဘီယူၤဒုးသုးတၢ်ဂ့ၢ်တၢ်ပိာ်ထွဲမ့ၢ်နီၤ, ကဘီယူၤဒုးသုးဝဲလီၤတဲာ်ဝဲဒၣ်လၢသုးက့ခံတၢ်ပၢဟီၣ်ကဝီၤ, လၢအဝဲမ့ၢ်ဝဲဒၣ် KNLA သုးက့ခံတၢ်ပၢဟီၣ်ကဝီၤ, ဒီးတၢ်ဂ့ၢ်တၢ်ကျိၤလၢအဝဲတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး MNDAA ခီပညီန့ၣ် သိၣ်မှံၤအသုးလၢအဟူးဂဲၤဝဲဒၣ်လၢကလံၤစိးတကပၤန့ၣ် အသ့ၣ်ထီၣ်မၤန့ၢ်ဝဲဒၣ်သုးမီၤစိရိၤတၢ်လီၢ်တတီၤ, အဝဲတၢ်လီၢ်တတီၤအံၤန့ၣ် ကိးဒၣ်လၢအဝဲဒၣ် ကိလိၤမ့ၣ်မ့ၢ်နီၤ, ကိလိၤမ့ၣ်န့ၣ် ကိလိၤအဝ့ၢ်န့ၣ် သုးမီၤစိရိၤအတၢ်ဖိတၢ်လံၤ အဝဲဆူဒီဒူၣ်ညါမ့ၢ်နီၤ, ပမ့ၢ်ကွၢ်နီၤ, တၢ်န့ၢ်ဝဲဒၣ်ဒီးသံချပ်ကာန့ၣ်လွံၢ်ခိၣ်, ဒီးကျိလၢအခးတၢ်လၢမျိာ်ဖးဒိၣ်လၢတီၢ်ဝဲဒၣ်လၢအပျီအိၣ်ဝဲဒၣ် 12 ပျီဖးဒိၣ်ခါန့ၣ် စ့ၢ်ကီးန့ၣ် မဟါဝဲခံခိၣ်, ဒီးကျိဖးဒိၣ်လၢ အဝဲ 122 millimeter စ့ၢ်ကီးမၤန့ၢ်ဝဲဒၣ်မ့ၢ်နီၤ. ဒီးဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် ယကလဲၤဝဲဒၣ်တၢတပတီၢ်န့ၣ် လၢကဘီယူၤတၢ်လီၤတဲာ်အဂ့ၢ်အကျိၤ မ့ၢ်ဝဲဒၣ်ပကလဲၤဆူကိးကးအတၢ်ဒုးကစီၣ်အဂ့ၢ်အကျိၤန့ၣ်လီၤ. လၢပကညီကီၢ်တပၤစ့ၢ်ကီး မဟါကတၢ်ဒုးကဲထီၣ်ဖးဒိၣ်ဖးထီဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ခီဖျိလၢတၢ်ဂ့ၢ်တၢ်ကျိၤတဝံၤဒံးဘၣ်အဃိ တပာ်လီၤဘၣ်န့ၢ်ဒီပုၢ်ဒီဝဲၢ်ဒံးဘၣ်, လၢသုးက့ဃုတၢ်ပၢဟီၣ်ကဝီၤစ့ၢ်ကီး ကနဲလ့တၢ်ဒုးမနၤဂၤန့ၣ် ဖးဆူညါ, ဘၣ်ဆၣ်သနာ်က့ ခီဖျိတၢ်ဂ့ၢ်တဝံၤဒံးဘၣ်, တၢ်ဂ့ၢ်သ့ၣ်တဖၣ်တလဲၤသးလၢဘၣ်လိာ်ဘၣ်ဒါဒံးဘၣ်အဃိဒီး အဝဲ တၢ်ဟံးန့ၢ်ဖီၣ်ဃာ်ဝဲတၢ်ဂ့ၢ်တၢ်ကျိၤတဝံၤဒံးအဃိန့ၣ် ပာ်ဖျါတသ့ဒံးဘၣ်န့ၣ်လီၤ. အဃိန့ၣ် ပကလဲၤဆိပာ်စၢၤလၢတၢ်ကစီၣ်လၢဘၣ်ဃးလၢကလုာ်ဒူၣ်ဖီၣ်စုကဝဲၤလၢဘၣ်ကွၢ်ဆၢၣ်မဲာ်ဒီး သုးမီၤစိရိၤ တၢ်စုဆူၣ်ကီၢ်တကးဒီးပၢၢ်ဆၢဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢသံလွံၢ်ခၣ်အတၢ်ကစီၣ်လီၤ. တၢ်ပာ်ဖျါထီၣ်က့ၤဝဲတဂီၤညါအံၤဒ်အံၤ တဲဝဲဒၣ်မ့ၢ်နီၤ, အဝဲဒၣ် ကဘီယူၤဒုးသုးလၢအလီၤတဲာ်လၢကရံၣ်နံၤခးလီၤတဲာ်ဝဲအံၤန့ၣ် ဘၣ်တၢ်ထံၣ်န့ၢ်က့ၤအီၤဖဲ အဝဲဒၣ် တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ် လၢမ့ၢ်ဝဲ KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ သးဒီးကၠံဟီၣ်ကဝီၤအပူၤစ့ၢ်ကီးန့ၣ်လီၤ. ကဘီယူၤဒုးသုးအက့အခီလၢအဟးဂီၤတဖၣ် ဘၣ်တၢ်ထံၣ်န့ၢ်က့ၤဝဲဒၣ်ဖဲကညီကီၢ်စဲၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲ လါ November 12 သီ 2023 အဂ့ၢ်အကျိၤန့ၣ်လီၤ. တဲဝဲဒၣ် သုးမီၤစိရိၤကဘီယူၤဒုးသုးအက့အခီလၢအဟးဂီၤတဖၣ် လီၤတဲာ်ဘၣ်တၢ်ထံၣ်န့ၢ်က့ၤဝဲဒၣ်ဖဲ သုးမီၤစိရိၤကဘီယူၤဒုးသုးအက့အခီလၢအဟးဂီၤ ဘၣ်တၢ်ထံၣ်န့ၢ်က့ၤဝဲဒၣ်ဖဲ ကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူ KNU တီအူကီၢ်ရ့ၣ် လၢမ့ၢ်ဝဲဒီဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ လၢမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢအဝဲဒၣ် သံဒီးကၠံ သံဒီးကၠံတၢ်ပၢဟီၣ်ကဝီၤဖဲဖဲန့ၣ်န့ၣ် ဖဲသဝီလၢအကိးဝဲဒၣ်လၢခမၤလံၤပိၤဒီး မၤယံၤပိၤလံၤ အဘၢၣ်စၢၤဖဲဖဲန့ၣ်န့ၣ် တၢ်ဂီၤကွဲးလံၤခါ သဝီခံဖျၢၣ်အံၤန့ၣ် ပီၣ်နၢ်ဟူဘၣ်ခဲလီၤ. သနာ်က့ဖးမ့ၢ်တလိၤမ့ၢ်တဃီဒီးဝံသးစူၤမး ခမၤလံၤပိၤဒီးမၤယံၤပိၤလံၤ သဝီဘၢၣ်စၢၤဖဲဖဲန့ၣ်န့ၣ် ဖဲပှၤဃုာ်ပှၤဖံးအီၣ်မၤအီၣ်တၢ်ဃုာ် အဝဲဃုာ်မးနီၤ လီၤတဲာ်ဝဲလၢပှၤဃုာ်ပူၤ တနံၤန့ၣ် ဖဲလါ November 12 သီ 2023 အနံၤ ဘၣ်တၢ်ထံၣ်က့ၤဝဲသုးမီၤစိရိၤကဘီယူၤဒုးသုးအက့အခီလီၤတဲာ်ဟးဂီၤ ဖဲန့ၣ်အဃိ NUG တၢ်ဒီသဒၢဝဲၤကျိၤခိၣ်ကျၢၢ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် ဖဲမဟါကတနံၤ တၢ်ဒုးလၢအကဲထီၣ်တ့ၢ်အသးဖဲ ကရံၣ်နံၤကီၢ်စဲၣ်အပူၤန့ၣ် ကရံၣ်နံၤဒုးယၤတၢ်ရဲၣ်တၢ်ကျဲၤအပူၤ တၢ်ပာ်ဖျါထီၣ်စ့ၢ်ကီးဝဲလၢကရံၣ်နံၤသုးပာ်ဖှိၣ်တဖၣ်ခးလီၤတဲာ်ဝဲဒၣ် သုးမီၤစိရိၤကဘီယူၤဒုးသုးတဘ့ၣ်န့ၣ်လီၤ. KNDF ပာ်ဖျါထီၣ်စ့ၢ်ကီးဝဲတၢ်ဂ့ၢ်ဝဲအံၤန့ၣ်လီၤ. သုးမီၤစိရိၤကဘီယူၤလၢအဟဲတၢၢ်လီၤမ့ၣ်ပိၢ်ဖဲတၢ်ဒုးကဲထီၣ်ဝဲဒၣ်ဖဲလါ November 11 သီ 2023 မုၢ်ဃ့ၢ်လီၤ ဖဲကရံၣ်နံၤကီၢ်စဲၣ်အဆၢကတီၢ်ခါန့ၣ် ကဘီယူၤဒုးသုးကလုာ် ကဘီယူၤဒုးသုးတဘ့ၣ်အံၤန့ၣ် KNDF BO1 KNDF BO1 ဒီး KA တဖၣ်ခးလီၤတဲာ်ဝဲဒီး point five အဂ့ၢ်န့ၣ် လၢအဘၣ်တၢ်ခးလီၤတဲာ်ဝဲဒၣ်ဒီး point five အဂ့ၢ်န့ၣ် အဝဲ ကဘီယူၤန့ၣ်ဘၣ်ဝဲဒၣ်အဒံးဒီးအမိၢ်ပှၢ် မ့ၣ်အူလုၢ်ပိၢ်ဖး မ့ၣ်အူလုၢ်ပိၢ်ဖး ဖျါထီၣ်ဝဲလၢတၢ်ပာ်ဖီဒီး ကဘီယူၤဒုးသုးဝဲအံၤ တဝံၣ်လီၤအသးလီၤတဲာ်ဝဲဒၣ် စီၤစုၤယံၤဝဲဒၣ်တၢ်ဒုးကဲထီၣ်ဝဲဒၣ် တၢ်လီၢ်ဟီၣ်ကဝီၤန့ၣ်လီၤ. ဒီးဖဲလါ November 12 သီ 2023 အနံၤ တၢ်ထံၣ်က့ၤဝဲကဘီယူၤဒုးသုးလီၤတဲာ်ပိၢ်ဖးဟးဂီၤဝဲဒၣ်က့ခီအံၤဖဲ အဝဲဒၣ် KNU တီအူကီၢ်ရ့ၣ် KNLA သုးက့ခံတၢ်ပၢဟီၣ်ကဝီၤလၢအမ့ၢ်ဝဲကမၤဒံပိၤလံၤ ဒီးသဝီဒီး မၤယံၤပိၤလံၤသဝီအဘၢၣ်စၢၤဖဲ ပှၤဃုာ်ကျါနီၤ ခီပညီလၢပှၤဃုာ်ပူၤမး လီၤတဲာ်ဝဲန့ၣ်မးနီၤ လီၤတဲာ်ဝဲဒၣ်ဖဲပှၤဃုာ်ပူၤန့ၣ်လီၤ တဲဝဲဒၣ်မးနီၤ. ဘၣ်ဃးဒီးကဘီယူၤတၢ်လီၤတဲာ်အဂ့ၢ်အံၤန့ၣ် သုးမီၤစိရိၤပှၤကတိၤတၢ်ပၢ စီၤမင်းထွန်း စ့ၢ်ကီး ပာ်ဂၢၢ်ပာ်ကျၢၤဝဲလၢကဘီယူၤလီၤတဲာ်ဝဲသပှၢ်ကတၢၢ်လီၤ. ဘၣ်ဆၣ်သနာ်က့နီၤ စီၤမဲထိတဲဝဲဒၣ်လၢကဘီယူၤလၢအလီၤတဲာ်တဘ့ၣ်အံၤမ့ၢ်ဝဲဒၣ် ကဘီယူၤလၢ အကၠီၤလိအသးဘၣ်ဃးဝဲဒၣ်လၢကဘီယူၤဒုးသုးလီၤ. ဒီး အဝဲကဘီယူၤဒုးသုးအဝဲအံၤန့ၣ် တဲဝဲဒၣ် တမ့ၢ်တၢ်လၢအလီၤတိၢ်လီၤဆီနီတမံၤဘၣ်နီၤ. ကဘီယူၤဒုးသုးဝဲအံၤန့ၣ် ခီဖျိလၢ ကဘီယူၤ တၢ်ဟဲခးလီၤတၢ်ဆၢကတီၢ်အစဲးဟးဂီၤဝဲဒီး လီၤတဲာ်ဝဲန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲဒၣ် စီၤမဲလိ ပာ်ဖျါထီၣ်ဝဲဒၣ်လၢ သုးမီၤစိရိၤအတၢ်ကစီၣ်ပူၤ, ဒီးပှၤလၢအနီၣ်ကဘီယူၤဒုးသုးခံဂၤစ့ၢ်ကီး ဖူလီၤဝဲဒၣ် အဝဲဒၣ်သဒၢမုၢ် ခီပညီလ့ၤထံမ့ၢ်နီၤ, လၢကလံၤသဒၢမုၢ်လ့ၤထံ လီၤတဲာ်ဝဲန့ၣ် အဝဲသ့ၣ်က့ၤဆဲးကျိးက့ၤဒီးပှၤန့ၣ်လံန့ၣ်လီၤ. စီၤမဲလိပာ်ဖျါဝဲဒၣ်ဒ်န့ၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးလၢတၢ်ကစီၣ်လၢဘၣ်ဃးဝဲဒၣ်လၢ MNDAA တၢ်ဂ့ၢ်ခံခါတခါတၢ်ပိာ်ထွဲမ့ၢ်နီၤ. အဝဲ MNDAA ပာ်ဖျါထီၣ်ဝဲတၢ်ကစီၣ်အီၤဒ်န့ၣ် ဟဲဝဲလၢမၤတၢ်ကစီၣ် တၢ်ဂ့ၢ်တခါဒ်န့ၣ် ယကဖးကယီကယီဒီးကတဲပၠးလိာ်ဒီပုၢ်ဒီဝဲၢ်လီၤ ယတကွဲးလၢအဂ့ၢ်ဘၣ်မ့ၢ်နီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်ဒ်အံၤ, MNDAA နဲ့ မဟာမိတ်တပ်များ ကိးဝဲဒၣ်လၢ ကွမ်းလုံတစ်မြို့လုံးကို သိမ်းပိုက်လိုက်ပြီး အတွဲလိုက် ဒရုန်းပစ်ကား သံချပ်ကား လေးစီးနဲ့ စစ်လက်နက်ခဲယမ်းများကို သိမ်းပိုက်ရရှိ ခီပညီဖဲ MNDAA ပာ်ဖျါထီၣ်ဝဲဒၣ်ဖဲမဟါတဟါန့ၣ် ပထံၣ်ဝဲလၢ အဝဲဒၣ်ပှၤသံကွၢ်ဝဲဒၣ် ပယီၤတၢ်ကစီၣ်န့ၣ် တဲဝဲဒၣ်လၢကွမ်းလုံအဝ့ၢ်န့ၣ် ထီၣ်တန့ၢ်ဒံးဘၣ်. ဘၣ်ဆၣ်သနာ်က့ MNDAA ပာ်ဖျါဝဲဒၣ်လၢ ကွမ်းလုံအဝ့ၢ်အံၤန့ၣ် ဘၣ်တၢ် အဝဲ MNDAA ဒီးသိၣ်မှံၤသုးခဲလၢာ်န့ၣ် ထီၣ်မၤန့ၢ်ဝဲ ပၢဝဲဝ့ၢ်န့ၣ်ဒီတဖျၢၣ်လံအဂ့ၢ်လံန့ၣ် တဲဝဲဒၣ် မၤန့ၢ်ဃုာ်ဒီး သုးမီၤစိရိၤအကျိဖးဒိၣ်အမျိာ်သၣ်သ့ၣ်တဖၣ်ဒီးကါထးသ့ၣ်တဖၣ်ခဲလၢာ်ခဲဆ့န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ် နိုဝင်ဘာလ 12 ရက် မ့ၢ်နီၤ ကွဲးလီၤဝဲဒ်န့ၣ် ကွမ်းလုံမြို့မှာ စစ်အုပ်စုရဲ့ အရေးပါတဲ့ အခြေစိုက်စခန်းတွေကို သိမ်းပိုက်နိုင်ခဲ့ခြင်းနဲ့အတူ အတွဲလိုက် ဒရုန်းပစ်ကား နှစ်စီး၊ သံချပ်ကား လေးစီး၊ စစ်ကားများနှင့် လက်နက်များ သိမ်းဆည်းရရှိမိခဲ့တယ်လို့ MNDAA က သတင်းထုတ်ပြန်လိုက်ပါတယ်။ ကွမ်းလုံအဝ့ၢ်အံၤန့ၣ် သုးမီၤစိရိၤအသုးစခါ လၢအိၣ်ဆီလီၤဝဲလၢအရ့ဒိၣ်သ့ၣ်တဖၣ်န့ၣ် ဘၣ်တၢ်ထီၣ်မၤန့ၢ်ခဲလၢာ်တကးဘၣ်အမဲာ်ညါ ကျိဖးဒိၣ်လၢအပျီအိၣ်ဝဲဖးဒိၣ်ဒီဒူၣ်ပှၤပာ်လၢကါခံဖျါထီၣ်ဆွံဆွံဘၣ်န့ၣ်မ့ၢ်နီၤ တၢ်တဒူၣ်န့ၣ် တဲဝဲဒၣ်တၢ်မၤန့ၢ်ဝဲခံခိၣ်စ့ၢ်ကီး ဒီးသံချပ်ကားန့ၣ်လွံၢ်ခိၣ် ဒီးကျိဖးဒိၣ်အဂုၤအဂၤသ့ၣ်တဖၣ်ခဲလၢာ်န့ၣ် ဘၣ်တၢ်ဖီၣ်မၤန့ၢ်ဝဲခဲလၢာ် မီၤစိရိၤတၢ်န့ၣ် MNDAA အဝဲတၢ်ကစီၣ်ပာ်ဖျါစ့ၢ်ကီးလီၤ. ယဆိကမိၣ်သုမ့ၢ်ကွၢ်လၢသုကထံၣ်အီၤဒီပုၢ်ဒီဝဲၢ်ဖဲန့ၣ် တၢ်လီၤလၢလၢစ့ dollar လၢ million တဖၣ် million တၢ်ဖိတၢ်လံၤဘၣ်မ့ၢ်နီၤ. နိုဝင်ဘာလ 1 ရက်နေ့မှာ စတင်က ကွမ်းလုံမြို့ လွတ်မြောက်ရေးတပ်ဖွဲ့ကို ကွမ်းလုံမြို့ လွတ်မြောက်ရေးတပ်ဖွဲ့ကို စတင်ဖော်ဆောင်ခဲ့ပြီး ကွမ်းလုံမြို့ရှိ စစ်ကောင်စီတပ်စခန်းများနှင့် အုပ်ချုပ်ရေးဌာနများကို ထိုးစစ်ဆင်တိုက်ခိုက်ခဲ့တာ ကွမ်းလုံ MNDAA နဲ့ မဟာမိတ်အဖွဲ့များရဲ့ ပူးတွဲတိုက်ခိုက်မှုဖြင့် ကွမ်းလုံတံတားကို ဦးစွာသိမ်းပိုက်ပြီး မြို့တွင်းရှိ ရန်သူများကို ရှောင်မြင့်စွာ သုတ်သင်ရှင်းလင်းကာ စစ်ကောင်စီ လက်အောက်ခံ ရဲစခန်း၊ ယာဉ်ထိန်းရဲများနှင့် မြို့နယ်အုပ်ချုပ်ရေးရုံးများ တိုက်ခိုက်သိမ်းပိုက်နိုင်ခဲ့တယ်လို့ သိရပါသည်။ ဘၣ်ဃးတၢ်ဂ့ၢ်ဝဲ စးထီၣ်ဝဲဒၣ်လၢလါ November 1 သီလံ တဲဝဲဒၣ်မ့ၢ်နီၤ, စးထီၣ်ဝဲလၢလါ November 1 သီန့ၣ် တဲဝဲဒၣ် ဖဲန့ၣ်န့ၣ် ကွမ်းလုံအဝ့ၢ်န့ၣ် အဝဲဒၣ်ကွမ်းလုံအဝ့ၢ်အပူၤ ပှၤလၢအမ့ၢ်ဝဲဒၣ် တၢ်ထူၣ်ဖျဲးကရၢအသုးတဖုစ့ၢ်ကီး ဒီးအဝဲသ့ၣ်ပာ်ဖှိၣ်ဃုာ်အသးဒီး အဝဲ ပကတဲယၤလဲၣ်ဒီး MNDAA ဒီးသိၣ်မှံၤသုးသ့ၣ်တဖၣ်န့ၣ် ထီၣ်ဝဲဒၣ်တၢ်ဒုးရဲၣ်ကျဲၤဝဲဒၣ်လၢလါ November 1 သီ ဒီးထီၣ်မၤန့ၢ်ဝဲဂ့ၤဂ့ၤ ဒီးလၢကွမ်းလုံအဝ့ၢ်ပူၤန့ၣ် သုးမီၤစိရိၤအသုးစခါမ့ၢ်ဂ့ၤ အဝဲတၢ်ပၢတၢ်ပြးအဝဲၤလီၢ်အကျိအရူအတ့သ့ၣ်တဖၣ်မ့ၢ်ဂ့ၤ ဒီးအဝဲသ့ၣ်တၢ်လီၢ်တၢ်ကျဲအါဖု ဒီးအဝဲသ့ၣ်တၢ်ဖံးတၢ်မၤတၢ်ပၢတၢ်ပြးဒီးတၢ်ခဲလၢာ်ပတဲဒိမ့ၢ်နီၤ ဘၣ်တၢ်ထီၣ်မၤန့ၢ်ခဲလၢာ် အဆိကတၢၢ်န့ၣ် တၢ်ထီၣ်မၤန့ၢ်ဝဲစခါန့ၣ်ဖဲ ကွမ်းလုံအဝ့ၢ်တိၤခိၣ်ထီၣ်န့ၣ် တၢ်ထီၣ်မၤန့ၢ်ဝဲဆိကတၢၢ် ဒီးသုးမီၤစိရိၤပၢၤကီၢ်လၢအဘၣ်ကွၢ်ထွဲဝဲသုးမီၤစိရိၤ သိလ့ၣ်လၢဒုးတၢ်ယၤသ့ၣ်တဖၣ်အတၢ်လီၢ်ဟီၣ်ကဝီၤစ့ၢ်ကီး ဘၣ်တၢ်ထီၣ်မၤန့ၢ်ဝဲတၢ်လီၢ်ခဲလၢာ်ခဲဆ့န့ၣ်လီၤ. တဲဝဲဒၣ် လၢတၢ်ဂ့ၢ်ဖီန့ၣ်ကွဲးဒ်အံၤ ကိုးကန့် MNDAA က ကိုးကန့် မုံကုန်း မူပန်း သနီ နေရာများရှိ စစ်ကောင်စီရဲ့ အရေးကြီးတပ်စခန်းများကို အောင်မြင်စွာ တိုက်ခိုက်သိမ်းပိုက်နိုင်ခဲ့တဲ့အပြင် ချင်းရွှေဟော် မုံကုန်းနဲ့ ကွမ်းလုံ စတဲ့ မြို့နယ်များကိုလည်း ပိုင်ပိုင်နိုင်နိုင် ထိန်းချုပ်နိုင်ခဲ့ပြီး အထူးဒေသ 1 ၏ သမိုင်းဝင် အ အုပ်ချုပ်နယ်မြေများကို ပြန်လည်ထူထောင်ခဲ့ပြီး ဖြစ်ပါတယ်။ အခီပညီလၢ MNDAA အတၢ်ဒုးဘျီဝဲအံၤန့ၣ် ဘၣ်ဃးတၢ်လီၢ်လၢအဝဲဒၣ်ကိးကးတၢ်ပၢဟီၣ်ကဝီၤမ့ၢ်နီၤ, MNDAA ကိးကးတဖုမ့ၢ်နီၤ, တၢ်လီၢ်လၢမ့ၢ်မိကိမူပၢ် ဒီးတၢ်လီၢ်အါတီၤလၢအရ့ဒိၣ်ဝဲလၢသုးမီၤစိရိၤဟဲဆီလီၤတၢ်လီၢ်အံၤန့ၣ် ဒီးသုးမီၤစိရိၤသုးစခါဆီလီၤဝဲ အတၢ်လီၢ်တၢ်ကျဲဒ်အမ့ၢ်ဝဲဒၣ် တၢ်လီၢ်တီၤန့ၣ် လၢတၢ်မၤနၢၤ ဘျ့ဘျ့ဆှီဆှီပူၤန့ၣ် ပမၤနၢၤတ့ၢ်လီၤ. တၢ်လီၢ်ဒ်အဝဲမ့ၢ်ဝဲဒၣ် ချင်းရွှေဟော်, မိကိ ဒီးကွဲလိၤ, ကွဲဒီးကွဲလိၤ, ဒီးတၢ်လီၢ်ဟီၣ်ကဝီၤကီၢ်ဆၣ်သ့ၣ်တဖၣ်အပူၤန့ၣ် ပမၤန့ၢ်ဝဲဒၣ်ပၢ်ပၢ်ဂၢၢ်ဂၢၢ်ကျၢၤကျၢၤလံ, ဒီးပပာ်လီၤတဲာ်တ့ၢ်ဒ်အပူၤကွံာ်နီၤ, အဝဲတၢ်လီၢ်လၢအမ့ၢ်ဝဲတၢ်လီၢ်လီၤဆီဟီၣ်ကဝီၤတၢ လၢအအိၣ်ဒီးတၢ်စံၣ်စိၤတဲစိၤနုာ်အပတီၢ်အံၤန့ၣ် ပက့ၤဖီၣ်ဂၢၢ်ဖီၣ်ကျၢၤက့ၤဝဲန့ၢ်ဝဲဒၣ်ဂ့ၤဂ့ၤလံန့ၣ်လီၤ. ကွဲးဝဲဒ်န့ၣ် သိမ်းဆည်းရရှိမိတဲ့ စခန်းတွေနဲ့ လက်နက်ခဲယမ်းတွေမှာ အတွဲလိုက် drone ကားများ၊ သံချပ်ကားများ ပါဝင်ခဲ့တာကြောင့် အာဏာသိမ်းပြီးနောက်ပိုင်း စစ်ကောင်စီအနေနဲ့ ဆိုးဆိုးရွားရွား ကြီးမားခဲ့တဲ့ ဆုံးရှုံးမှုတွေနဲ့ ကြုံခဲ့ရသည့်သလို ရှမ်းမြောက်ရဲ့ အဓိကမြို့ကြီးတွေကို လက်လွှတ်လိုက်ရပြီး ဖြစ်ပါတယ်။ စးထီၣ်ဝဲမီၤစိရိၤသုး အဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တဲဝဲဒၣ်မ့ၢ်နီၤ, ဖဲတၢ်ဒုးလၢအိၣ်ထီၣ်က့ၤဝဲဒၣ်အံၤန့ၣ် မီၤစိရိၤအတၢ်စုကဝဲၤဒိၣ်ထီၣ်ပီးလီၤလၢ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒ်အမ့ၢ်ဝဲကါထး ကါလၢ drone ကါလၢအတီၢ်ဝဲဒၣ်အဝဲ 107 ပၣ်န့ၣ်မ့ၢ်နီၤ ဖးမ့ၢ်ဂ့ၤ, ဒီးတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢယိၤဒိၣ်ကီၢ်စဲၣ်ကလံၤစိးတကပၤစ့ၢ်ကီး ဝ့ၢ်ဒိၣ်သ့ၣ်တဖၣ်စ့ၢ်ကီး မီၤစိရိၤတၢ်ပၢတၢ်ပြးဘၣ်ပာ်ပတုာ်ဝဲ ဒီးဘၣ်သုးက့ၤအလီၢ်ကျဲန့ၣ် အဝဲသ့ၣ်တၢ်ခဲလၢာ်န့ၣ် မီၤစိရိၤသ့ၣ်တဖၣ်ရှုံးဝဲဒၣ်ဒိၣ်ဒိၣ်မုၢ်မုၢ်လၢဘျီဝဲအံၤစ့ၢ်ကီးန့ၣ်လီၤ. အဃိန့ၣ် အဝဲပာ်ဖျါတုၤဝဲလီၤ. အဃိန့ၣ် ဒီပုၢ်ဒီဝဲၢ်ခဲမဟါမးဒီး ယကတဲပျးက့ၤသု တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီ တၢ်ကစီၣ်လၢလီၤတိၢ်လီၤဆီနီၤ. သနာ်က့လၢပကညီကီၢ်တပၤစ့ၢ်ကီးန့ၣ် အဝဲဒၣ်ဒ်လဲၣ်ဒ်လဲၣ်န့ၣ် ပကညီတပၤန့ၣ် ပတဘၣ်ထံၣ်ဆံးဝဲစ့ၢ်ကီးဘၣ်မ့ၢ်နီၤ. ပကညီသုးဖိစ့ၢ်ကီး တၢ်ဟ့ၣ်လီၤသးသမူဂုာ်ကျဲးစၢးဝဲလီၤ. တၢ်လၢတၢ်လီၢ်ဟီၣ်ကဝီၤတကဝီၤတကဝီၤန့ၣ် ပဘၣ်နၢ်ပၢၢ်မ့ၢ်နီၤ. ဒီးပမ့ၢ်က့ၤကွၢ်ဒၣ်လၢကလံၤထံးတကပၤအီၤဒ်န့ၣ် သိၣ်မှံၤသုးသ့ၣ်တဖၣ်န့ၣ် အဝဲသ့ၣ်အိၣ်ဘူးလိာ်သးနီၤ. တဲဒိဒ်သိး ဝၤ ကိကၣ် ရှမ်း အရခၢၣ် ဒီးအဝဲဒၣ် ချင်း အရခၢၣ် ချင်း ဒီး AA သ့ၣ်တဖၣ်န့ၣ်အီၤဒ်န့ၣ် ပကတဲလၢအဝဲသ့ၣ်တပၤန့ၣ်အီၤဒ်န့ၣ် အိၣ်ဝဲဒၣ်ကလံၤစိးန့ၣ် ဘူးလိာ်သး. မ့မ့ၢ်လၢပဝဲပအိၣ်လၢမုၢ်ထီၣ်ကလံၤထံးတပၤအီၤဒ်န့ၣ် ပဝဲပတၢ်န့ၣ်အိၣ်ဝဲဒၣ် ကရံၣ်နံၤ အဝဲကညီ ဒီးအဝဲတလၢၤ ဘၣ်ဆၣ်သၢဖုန့ၣ်န့ၣ် လၢတလၢၤအီၤဒ်န့ၣ် မၤဝဲတၢ်ပတုာ်တၢ်ခးဒီးသုးမီၤစိရိၤ, ဒီးလၢကရံၣ်နံၤတကပၤန့ၣ် ဒုးပယီၤ ဘၣ်ဆၣ်သနာ်က့ ကရံၣ်နံၤကပၤန့ၣ် အိၣ်ဝဲဒၣ်ယိၤဒိၣ်လၢအဝဲတဖုမ့ၢ်နီၤ, လၢမ့ၢ်ဝဲဒၣ် SSA တပူၤဝဲတဖုန့ၣ် တခးပယီၤဘၣ် မၤတၢ်မုာ်တၢ်ခုၣ်လီၤ. အဝဲခဲအံၤန့ၣ် အခးဒၣ်ပယီၤလၢအဝဲတဖုန့ၣ်လီၤ, လၢအဆ့ကၤလါလါတဖုန့ၣ် ခဲအံၤဆ့ကၤတဖုတခးဘၣ် တၢ်ဂ့ၢ်ကီ ဒီးအဝဲပကညီဖိအကျါစ့ၢ်ကီးန့ၣ် အဝဲထံဒုၣ်ကီၢ်သဲးတၢ်ဘၣ်ဂ့ၤဂ့ၤဒီးအိၣ်, ဒီးတၢ်ထံၣ်ဖုထီဒီးအိၣ်, တၢ်လီၤမုၢ်လီၤဖးအဖုတၢ်ဖီၣ်စုကဝဲၤအါဒီးအိၣ်, ဒီးတၢ်တိာ်ကျဲတဒ်သိးဘၣ်အမဲာ်ညါအီၤဒ်န့ၣ် ဘၣ်ကွၢ်ဆၢၣ်မဲာ်. သနာ်က့န့ၣ် မီၤစိရိၤဆှၢထီၣ်အသုးအီၤဒ်န့ၣ် ပမ့ၢ်က့ၤကွၢ်န့ၣ် မ့မ့ၢ်လၢအဝဲအတၢ်မုၢ်လၢ်န့ၣ် ကမၤလီၤပှီၢ်ဝဲဆိလၢ ပကညီအိၣ်တပၤလီၤ. ပကညီ တၢ်ပၢတၢ်ပြးတဖုဂ့ၤတဖုဂ့ၤ မ့ၢ်လီၤပှီၢ်ခဲလၢာ်န့ၣ် ဘၣ်ဃးလၢကလုာ်ဒူၣ်တဖၣ်န့ၣ် မီၤစိရိၤန့ၣ် တပျံၤဝဲဘၣ်မ့ၢ်နီၤ. အဃိတၢ်န့ၣ် ပမ့ၢ်က့ၤကွၢ်လၢအပူၤကွံာ် လၢ ဖဲ 24 25 စိၤဆၢကတီၢ်ခါန့ၣ် အဝဲထ့ဝဲဒၣ် ပှၤတဒူၣ်အံၤ အဝဲလၢကလံၤစိးတကပၤန့ၣ် ဒီးအဝဲသ့ၣ် မၤဝဲတၢ်ပတုာ်တၢ်ခးဒီးသုးမီၤစိရိၤအခါန့ၣ် ပှၤဟဲသဒၣ်ဖှိၣ်ဝဲဒၣ်ပကညီဖိလၢ အဝဲမုၢ်ထီၣ်ကလံၤထံးတပၤမ့ၢ်နီၤ. အဃိတၢ်န့ၣ် ပမ့ၢ်က့ၤကွၢ်ဒၣ်တၢ်ဒုးဟီၣ်ကဝီၤလၢပကညီကီၢ်စဲၣ်အပူၤနာ်က့ ကညီဖိလၢအဖီၣ်စုကဝဲၤ လၢအဲၣ်ဘၣ်ပှၤကလုာ်နာ်က့ ဃူဂဲၤဝဲအကျဲလၢကသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. OK ဒ်လဲၣ်ဒ်လဲၣ်ဒီး ပကကွၢ်ဝဲတၢ်အိၣ်သး တဟါညါအံၤစ့ၢ်ကီးနီၤ အဝဲဘၣ်တဘၣ်န့ၣ် လၢပကညီကီၢ်တပၤစ့ၢ်ကီး တၢ်ဒုးကစီၣ်လၢကဟူးကဂဲၤ တၢ်အိၣ်သးကဖျါထီၣ်ကအိၣ်ဝဲဒၣ်န့ၣ်လီၤ. OK ဝဲပအိၣ်လၢတၢ်လီၢ်ယံၤဒုး ပဆိကမိၣ်လၢ ပှၤဒုးဝဲ ဝဲတၢ်ဝဲတၢ် ဝဲခးညါဖျိးဝဲန့ၣ်နီၤ လၢပကညီတပၤဒီး ကလဲၤဃီလဲၣ် ပတဘၣ်ဆိကမိၣ်ဆံးပသုးဖိတဂ့ၤနီၤ ပဘၣ်ပာ်ဂံၢ်ပာ်ဘါပသုးဖိသ့ၣ်တဖၣ်ခဲလၢာ်ခဲဆ့လီၤ. အဝဲသ့ၣ်နာ်က့ ဘၣ်လဲလီၤအသးသမူ လၢဘၣ်ပာ်တ့ၢ်ဟံၣ်ဖိဃီဖိနီၤ ပဝဲဒၣ်န့ၣ် ပအိၣ်ဘၣ်မုာ်မုာ်ခုၣ်ခုၣ်လံန့ၣ် ပဘၣ်ကွၢ်တၢ်လၢအထီနီၤ ပတဘၣ်မုၢ်လၢ်လၢ ပှၤထီၣ်န့ၢ်သုထီၣ်တန့ၢ်ဒီး ပာ်ဆံးပပှၤကလုာ်တဂ့ၤမ့ၢ်နီၤ ပထံၣ်လၢပှၤကလုာ်ဂၤတၢ်ဃူတၢ်ဖိးဒီးအတၢ်မၤနၢၤအိၣ်အသိးန့ၣ် ပဝဲပပှၤကလုာ်ကညီဖိစ့ၢ်ကီးန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး လၢပသုးမုၢ်ဒိၣ်တဖုဂ့ၤတဖုဂ့ၤလၢအဖီၣ်စုကဝဲၤ လၢအထီဒါသုးမီၤစိရိၤန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ ဒီးကျဲကလုာ်လုာ်ဘိဘိစ့ၢ်ကီးလီၤ. ပှၤဒုးဝဲန့ၣ် တမ့ၢ်လၢစုကဝဲၤတၢ်ဒုးဘၣ်မ့ၢ်နီၤ ပှၤဒုးဝဲလၢ အဝဲဒၣ် ပှၤဂ့ၢ်ဝီမ့ၢ်ဂ့ၤ ထံဒုၣ်ကီၢ်သဲးကျဲမ့ၢ်ဂ့ၤ ဒ်သိးပသူၣ်ကလီၤဘှံးသးကလီၤဘှါဘၢၣ်စၢၤမ့ၢ်နီၤ အဝဲန့ၣ် ပှၤဒုးဝဲလၢကျဲဒ်န့ၣ်အိၣ်စ့ၢ်ကီးလၢမီၤစိရိၤတပၤမး အဃိတၢ်သးဟးဂီၤတဂ့ၤ ဒီပုၢ်ဒီဝဲၢ် ပကညီဖိစ့ၢ်ကီး ဒ်ပှၤကလုာ်ဂၤမုၢ်လၢ်တၢ်မၤနၢၤကန့ၢ်အဂီၢ်စ့ၢ်ကီး ပကညီဖိစ့ၢ်ကီး ပမုၢ်လၢ်သကိးလၢပသုးမုၢ်သံၣ်ဘိစ့ၢ်ကီး ကမၤနၢၤစ့ၢ်ကီးတၢ်န့ၣ်လီၤ. ဒ်လဲၣ်ဒ်လဲၣ် တၢ်ကစီၣ်မ့ၢ်လီၤတိၢ်လီၤဆီန့ၣ် ပကစးပာ်ဖျါကဒီးဒီပုၢ်ဒီဝဲၢ်လၢခံတပတီၢ်မ့ၢ်နီၤ. တၢ်ကစီၣ်ဂ့ၢ်ကျိၤခဲလၢာ် OK ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး ပာ်န့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုဒီးမ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးမ့ၢ်နီၤ.